ပူဖိဖိနီၤ လၢန့ၣ် သုမွဲကျိလၢန့ၣ် မနုၤဒ်လဲၣ် ပနၢ် ပှၤပူဖိဖိနီၤ တၢ်ခါစယိၤဝံသးခံနီၤ ပူဖိဖိနီၤ ဟဲထၢလၢက့ဖးထီနီၤ က့ဖးထီ ပှၢ်ထီတပှၢ်နီၤ ဖီလ့ နနၤကဒံးန့ၣ်ဘၣ်မနုၤဒ်လဲၣ် ဘ့ဘ့နမၤမနုၤဒ်လဲၣ် ဟါ မနုၤဒ်လဲၣ် ဒ့မုၣ်နတဲမနုၤဒ်လဲၣ် ဟဲလၢညါဘျီဘၣ်အံၣ်လၢမဲန့ၣ်ဧါ ကွၢ်လၢတမူတကိးကွၢ်ဒ်ဂ့ၤထံမုၣ်ဒီးဒီဒူၣ် နတၢ်မဲာ်လၢလဲၣ်မ့ၢ်မၤဒ်လဲၣ် ဃါ မၤလၢတၢ်လီၢ်မူခုၣ်လဲၣ် ပှၤလၢဂ့ၤနံၤလၢဂ့ၤ ဟါလၢဂ့ၤနီၤ ပူဖိပှၢ်ဖိ မုၢ်ဂၤဖါတံၢ်ကိးဂၤဒဲး တၢ်တနံၤညါအံၤ အဝဲပာ်မူပှၢ်ဟဲထၢမတီၤသၣ်နီၤ ပူဖိပှၢ်နီၤ ပှၤဟဲထၢမတီၤသၣ်လံနီၤ ပူဖိပှၢ်နီၤ အလဲၤတလဲၤ အဝဲပာ်မူပှၢ်အိၣ်လၢဟံၣ်တၢ်ကၢၣ်လၢ်နီၤ ပူဖိပှၢ်နီၤ ဘၣ်လၢဟး ဘၣ်လၢဟးကဲဘၣ်ဟးဂ့ၤနီၤ ပူဖိပှၢ်နီၤ လဲၤပာ်မူပှၢ်လဲၣ် လဲၤဒ့မုၣ်ခံဂၤလဲၣ် ပူသၣ်တဘျုးဂၤနီၤ ပူဖိပှၢ်နီၤ လဲၤပာ်မူပှၢ်လဲၣ် ရၣ်ဘၣ်လဲၣ် လဲၤထီၣ်မတီၤသၣ်လၢက့ဖးထီ လဲၤထီၣ်မတီၤသၣ်က့ဖးထီလၢဒ့မုၣ် လီၤပူပူဂၤ ဟဲတပဖှဲးစံဘျုးဂၤညါလၢန့ၣ် ပထၢမတီၤသၣ်န့ၣ် ဘၣ်ပျၢ်လီၤလၢဖိသၣ်ဖှဲးစံအီၤ လၢယဖှဲးစံလၢ လဲၤလၢတၢ်ခွးလၢတနီၤလံ မတီၤသၣ်လီၤဘၣ်ပၢပၢလီၤ ပဟဲထၢကိးမုၢ်နံၤဒီဒူၣ် နီၢ်တစ့ဖိဒီးဒုးလီၤစှၤလီၤ လဲၤလဲၤအီၤတမူတကိးအိၣ်ခိးကွၢ်နီၤ လၢပဟဲတပဖှဲးစံလၢဟဲကွၢ်လၢ အံၤနီၤ ပူဖိပှၢ်ဖိနီၤ လၢန့ၣ် သုမွဲကျိလၢန့ၣ် သုမွဲကျိခါထံလီၤသ့ၣ်တစဲးမးနီၤ ပူဖိနီၤ ကလဲၤထၢအီၤ ချိၣ်မံတူၢ်နီၤ ပူဖိပှၢ်ဖိနီၤ ကလဲၤကိးပျါယဒ့မုၣ်ကိးဂၤဒဲးလီၤ လၢအဝဲဒၣ် လၢသုမွဲလံၤဖိလၢန့ၣ်ဒ်ဧါ တၢ်ကပၤအဘိဒီးခံနံၤလၢနီၤ လၢဃံၣ်ဖျါလၤလၤလၢန့ၣ် ချိၣ်အိၣ်ဒီဒူၣ်လံ တၢ်မ့ၢ်ပတချုးနီတနံၤဒီး မ့ၢ်ချုးဒီးဖိတဆူၣ်တချ့ဘၣ်နီၤ ဘၣ်သးလဲၤဘုးအီၣ်ချိၣ်ဒီးန့ၣ် တၢ်လၢန့ၣ်ချိၣ်ဒီဒူၣ်လံ ပဟဲဘုးအီၣ်ကိးမုၢ်နံၤကိးမုၢ်နံၤအဆ့ခါန့ၣ် ချိၣ်ခးဘၣ်အီၣ်ဘၣ်ပှဲၤ ယနီၤ ပူဖိပှၢ်ဖိနီၤ ကွၢ်ဘၣ်တကွၢ်နီၤ အဝဲလဲၤထၢမတီၤသၣ်ကန့ၢ်ဖးအါ ယတဲတဘၣ်ဘၣ်နီၤ ပူဖိပှၢ်ဖိနီၤ လၢညါခါတဘျီန့ၣ် ဟဲထၢမတီၤသၣ်န့ၢ်ဖးအါကဲနီၤ ပူဖိပှၢ်ဖိနီၤ ထၢအီၣ် က့ၤလုဃ့နီၤ ပူဖိပှၢ်ဖိနီၤ က့ၤလုဃ့မ့ၢ်က့ၤတ့ဂၤန့ၣ် ပှၤကိးယဲလဲၣ် မတီၤသၣ်မနုၤလဲၣ် မတီၤသၣ်ထိယိ ပူဖိပှၢ်ဖိနီၤ နၢ်ပၢၢ်နီၤ နၢ်ပၢၢ်ဝဲဒီး ပှၤနၢ်ပၢၢ်နီၤ ပူဖိပှၢ်ဖိနီၤ မတီၤသၣ်ထိယိနီၤ အဂ့ၤလၢသွံၣ်ထံယမး ပှၤကညီဘၣ်တနီၤနီၤ အဝဲမၤကမူၣ်ဝဲလီၤ ပှၤတ့ကသံၣ်သွံၣ်ဒံးဧါ ဝဲဒၣ်ကနီၣ်ဒီးပမၤမုာ်ဘၣ်နီၤ ဝဲအီၣ်လီၤအီၣ်ဒံးဖိဒံဖိသၣ်သ့ၣ်အီၣ်ဝံၣ်မး နထိယိအဝံၣ်န့ၣ်မး ဆံးဆံးဆၢဆၢ ပထိယိဃဲဒီး နီၢ်ကူအ့ၣ်သ့ၣ်ကဲ အံသၣ်ဆၢသ့ၣ်ကဲနီၤ အံၤဟဲလၢ ပဟဲဘၣ်ကျဲလၢဟ့ၣ်တနီၣ်ဒုး တၢ်တခါအံၤပှၤဃၢၤနီၤ ပူဖိပှၢ်ဖိ တၢ်ခါပှၤဃၢၤအံၤအီၤလၢပှၤဒဲဖျၢၣ် လ့ၣ်န့ၣ် ပူဖိပှၢ်ဖိနီၤ လ့ၣ်လၢပာ်န့ၣ် အကဲပှၤကညီကီၢ်နီၤ ပူဖိပှၢ်ဖိနီၤ လ့ၣ်လၢပာ်န့ၣ်ပှၤကညီကီၢ် မနုၤဒ်လဲၣ် ပနၢ် ပနၢ်မနုၤဒ်လဲၣ် ပနၢ်ကိၣ်သၣ်ဃံ ကၠီတဘူၣ်န့ၣ် နတၢ်နကၠီတဘူၣ်ဒီးနကၠီလံလဲၣ် ပာ်လၢထံကျိန့ၣ် တ့အါတၢၢ်လၢထံကျိ တၢ်ယဖိ ကျဲကလီၤဝါကနၣ်မးနီၤ ပူဖိနီၤ လဲၤလဲၤ လဲၤထၢမတီၤသၣ်လဲၤလီၤ လဲၤ ပှၤပူဖိနီၤ တၢ်ခါစယိၤဝံသးခံနီၤ ပူဖိနီၤ လဲၤလဲၤထၢမတီၤသၣ်လဲၤလီၤ အံၤနီၤ ပူဖိနီၤ ဟဲဘၣ်သကိးလဲၣ် ယဒ့မုၣ် လဲၤပှၤမူပှၢ်နီၤ မုာ်မးနီၤ ပူဖိနီၤ ကလဲၤဆူနီၤ ပူဖိနီၤ အံၤနီၤ ပူဖိနီၤ ဟဲထၢမတီၤသၣ်လၢ အလီၢ်လီၢ်နီၤ ပုၢ်ဖိနီၤ, ဟဲကွၢ်လၢလီၢ်လီၢ်ခံထူၣ်လၢာ်ဒံး, အသၣ်အိၣ်ဒီးတအိၣ်ဒီးတဲတဘၣ်နီၤ ပုၢ်ဖိနီၤ, ပှၤတၢ်တဘျီဒီး ဟဲကွၢ်ဒီးဖိသၣ်အါဂၤ မုာ်ကဲနီၤ, မ့ၢ်ဟဲထၢစၢၤမတီၢ်သၣ်နီၤ ပုၢ်ဖိနီၤ. ပျဲ မတီၢ်သၣ်န့ၣ်, အသၣ်မံၤဒီဒူၣ်လဲၣ် အသၣ်ဃ့ဒီဒူၣ်လဲၣ် အသၣ်ဃ့, မ့ၢ်လီၤ, တၢ်ဒုးသၣ်လဲၣ်, မတီၢ်သၣ်, တဲ မတီၢ်သၣ်, ဟ့ၣ်တန့ၢ်ပာ်ဒံး, ပုၢ်ဖိဖိနီၤ ဟဲထၢမတီၢ်သၣ်လၢယိၤကီၢ်တပၤနီၤ ပုၢ်ဖိဖိနီၤ, ဟဲထၢလၢက့ဖးထီနီၤ, က့ဖးထီ ပှၢ်ထီတပှၢ်နီၤ, ထီတစဲးဘၣ်တကးဘၣ် ဖးထီမး, မ့ၢ်ဧါဒ့မုၣ်, နတၢ်န့ၣ် နဟဲကၠီၤလၢမိၢ်ကၢ်တဘ့ၣ်မးပူၤ, ထၢဝံၤအီၣ်ပဲနီၤ, နတၢ်မ့ၢ်ပဲလၢလံဒီး မ့ၢ်ပဲအံၤ မ့ၢ်ပဲဝဲလံဒီး, ဟဲဝံၤအီၣ်မတီၢ်သၣ်နီၤ, အံၤနီၤ ပုၢ်ဖိဖိနီၤ, အဝဲထၢမတီၢ်သၣ်တကၠိၢ်နီၤ ပုၢ်ဖိနီၤ, လၢယဖိခွါဟံၣ်ဒုးကွၢ်မနုၤလဲၣ် တဲတဘၣ်ဘၣ်. ဒီဒူၣ်ဧါ, ဒီဒူၣ်ထၢဒီး, ထၢဟီ, အသၣ်ဖးယၤ, ဒီဒူၣ်နီၤ, မနုၤဒ်လဲၣ်, အသၣ်လဲၣ်လဲၣ်, ဖဲလဲၣ်အသၣ်ဖဲလဲၣ် ဟံၣ်ဒုးကွၢ်ဘၣ်ဘၣ်ဒံး, ဟံၣ်ဒုးကွၢ်ဘိဘိဒီး ယဖိခွါနၤတၢ်ကနၤလဲၣ်, ပုၢ်ဖိနါပှၤ, နါပှၤနီၤ ကန့ၣ်ယကစၢ်မၤနၤတပၢၢ်ဒီး, မနုၤဒ်လဲၣ်, အတၢ်အူဧါ, အံၤ ပုၢ်ဖိဖိနီၤ ပှၢ်ကျဲတဘိကနၤလီၤ ဘၣ်ဝၢ်လီၤလံနီၤ, ဝၢ်သ့ၣ် ဝၢ်လီၤဟီ. ပုၢ်ဖိနီၤ ပှၤမူဘၣ်ဝၢ်လီၤဝံၤလံနီၤ, ဘၣ်ယကစၢ်ဝၢ်ကလဲၣ်. ပှၤပုၢ်ဖိနီၤ ပှၤဝၢ်လံနီၤ. ပှၤဟးဟုတၢ်သၣ်ဒီး ဘၣ်ဝၢ်ကဲအံၤနီၤ ပုၢ်ဖိနီၤ အံၤအသးမံၤဒီးဒူၣ်မး, အသးမံၤဒီးဒူၣ်, အံၤ ပုၢ်ဖိလဲၣ်, စၢကွၢ်တၢ်ဖျၢၣ်နီၤ ပုၢ်ဖိနီၤ, အဝဲနီၢ်ကၠီပိၢ်စၢကွၢ်န့ၣ် ပုၢ်ဖိနီၤ မၤလၢကလဲၣ်. ဆံၣ်တပှၢ်န့ၣ် ပုၢ်ဖိနီၤ, ဟဲလၢကိရိ, ဝံၤအၢအၢလၢသၣ်လဲၤလဲၤ, ဒီးဒူၣ်လဲၣ်, အသၣ်မိၢ်ဆံၣ်ထီၣ်, အီၣ် baby, နဒ့အီၣ်ကွၢ်မိၢ်တဲ, အဝံၤ, ဘ့အီၣ်လၢအသၣ်မံၤန့ၣ်မိၢ်တဲ. ဒီးဒူၣ်မး ပုၢ်ဖိဖိနီၤ, ဘၣ်မၢပှၤမူဘၣ်ထၢဒ်နီၤ ပုၢ်ဖိဖိနီၤ, ဖိလ့, နနၤကဒ့န့ၣ် ဘၣ်မနုၤဒ်လဲၣ်, အဆါ, ဘၣ်မနုၤဒ်အဆါ, မနုၤ ဘၣ်မနုၤဒ်အဆါ, နတဲတဘၣ်ဘၣ်နီၤ, အဆါသ့ၣ်အီၣ်မၤတီသၣ်ဝံၤဒံး, အီၣ်လူၤ ဖျဲၣ် ခူသူၣ် နဒ့အီၣ်မတၤဒ်လဲၣ်, ဖျဲၣ်န့ၣ်ဖးမး, နလံထၢပူတပူဖျၢၣ်န့ၣ်ထၢဖျဲၣ်, ဒ့မ့ၢ်အါနီၤ, အံၤနီၤ ပုၢ်ဖိဖိနီၤ, လၢအထၢခံဒုးအိၣ်ယံၤ လၢတၢ်ဖီလာ်လံလီၤတဲာ်ယံၤနီၤ ပုၢ်ဖိနီၤ, အမၤတၢ်ဖီလာ်လီၤတဲာ်အါကဲ ဘၣ်မနုၤလဲၣ် အဝဲလီၤတဲာ်မူဂီၤဃီနီၤ ပုၢ်ဖိဖိနီၤ. လဲၤဒ့မုၣ်လီၤအဲၣ်, ဝဲတၢ်ကိၢ်ကျါယဲဖဲနီၤ, တၢ်ကိၢ်ယထၢလၢလိၣ်ထၢ. အံၤနၢ်ဟူလၢအသးလၢ baby baby အသးလၢ baby အသးလၢ ထၢဒံး ဒဲဒံး ဒဲဒံး လၢအသးလၢ ဖးဒိၣ်ကံ လၢ လၢ လၢယၤဖးဒိၣ်ကံလၢယၤ အံၤ အံၤ လဲၣ် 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 အံၤ ဒဲဒံး ဒဲဒံး ဒဲခံဖျၢၣ် ဒဲခံဖျၢၣ် ဖးဒိၣ်ကံန့ၣ် ထၢလၢမံန့ၣ်လိၤ. အံၤဒီပုၢ်ဖိနီၤ လၢဟံၣ်ဒုးကွၢ်လၢ လီၤတဲာ်တၢ်ဖိလၢဒီဒူၣ်မးနီၤ ပုၢ်ဖိနီၤ, လီၤတဲာ်န့ၣ် အသးမံ အိၣ်တ့ၢ်က့ၤလၢအသးကဃ့လၢဆူၣ်ထံဧါ. ထၢလီၤက့ၤလိာ်ဃ့အီၤပၢ်, ဘၣ် ထိးယိၣ်ဘၣ်ဝဲၤအီၤ ဒ်အံၤတၢ်ထၢ ကွၢ်နဝံကါ. အံၤဒီပုၢ်ဝဲၢ် အဝဲဒၣ်ပထၢမတီၢ်သၣ်ပှဲၤဘၣ်လံနီၤ, အဝဲအိၣ်က့ၤလၢပကလဲၤဃုအီၣ်တၢ်ဒိးဟဲကိးဟ့ၣ်တန့ၢ်သုနီၤ, ကလဲၤဃုကွၢ်လၢညါတဝီ ပထံၣ်ဂ့ၢ်ထံးမုၢ်ဒိးန့ၣ် တဟဲကၠီၤဘၣ်ဃဲၤဒီး ဟဲတၢ်ဝီညါဟဲကၠီၤဒီးဃဲၤနီၤ, ပကလဲၤဒ့အီၣ်တၢ်ဒိး, ဃဲၤဒံးထးဒီး ကဒ့အီၣ်ဂ့ၢ်ထံးမုၢ်ဒိး ကခွဲးအီၣ်လိာ်ဒံးတၢ်ခါဒိးနီၤ, အိၣ်ခိးကွၢ်နီၤ ဒီပုၢ်ဝဲၢ်နီၤ, တတးဖိပကလဲၤလီၤ ပကလဲၤခါအံၤလီၤ. အံၤနီၤ ပုၢ်ဖိနီၤလၢ မတၤဒ်လဲၣ်လိၤ, အံၤနီၤ ပုၢ်ဖိနီၤ လၢယဖိခွါဟဲကၠီၤလဲၣ် မီခါတဘ့ၣ် ကပှဲၤမတီသၣ်နီၤ ပုၢ်ဖိနီၤ, ကါလီၤလံ. Baby နမၤမတၤဒ်လဲၣ်, ဟါ, နတဲဒၣ် နတဲဒၣ်တရိးဝဲ ဂျပန်ဝဲနတဲ, နမၤမတၤဒ်လဲၣ်. ကါလီၤလံဧါ. အံၤလၢထၢန့ၢ်ဒီဒူၣ်လံလၢ တၢ်ကိၢ်မးတပ့ၢ်ဘၣ်လဲၣ်, န့ၣ်ပှဲၤကုခံဒုလံ ယဒ့မုၣ်ကုဒုသ့ၣ်ပှဲၤလံက့နီၤ, ပှဲၤအါလံ, ယက့ၤယွဲအီၤလၢအသၣ်မံဒိၣ်ဒူၣ်န့ၣ် ကထိးယိၣ်အီၤမး, လဲၤလီၤဒီပုၢ်ဝဲၢ် ကလဲၤကွၢ်က့ၤလၢ ဒ့အီၣ်တၢ်ဒိးနီၤဒ်, ဟဲကလ့ၢ်တန့ၢ်ဒ်, လဲၤလဲၤလဲၤလီၤ ဒ့အီၣ်တၢ်ဒိးအံၤလူလီၤလံ. အံၤနီၤ ပုၢ်ဖိနီၤ ကလဲၤဃုတၢ်ဒိးတၢ်လၣ်နီၤ ပုၢ်ဖိနီၤ, ဃုဘၣ်တဘၣ်တဲတဘၣ်ဘၣ်နီၤ ပုၢ်ဖိနီၤ, အဝဲ တၢ်ဒိးတၢ်လၣ်ခါအံၤ အထီလၢထံကျိနံၤနီၤ ပုၢ်ဖိနီၤ, လၢသုးမုၢ်ကျိနံၤ. မတၤဒ်လဲၣ်, အခီလူထံထံကျိန့ၣ်, အခီနီၤ. အံၤနီၤ အပုၢ်ဖိနီၤ ပှၤပ မူပှၢ်တဂၤလၢဒ့မုၣ်တဂၤ မၤမတၤဒ်တဲတဘၣ်ဘၣ်, နမၤမတၤဒ်လဲၣ်. ဒ့အီၣ်တၢ်ဒိးလၢညါဘျီဘၣ် ဟဲအံၣ်လၢမဲအီၤဒီး, ဘၣ်ဘျီညါဟဲကၠီက့ၤ ထးတဘ့ၣ်ဒီးဃဲတဘ့ၣ်. မတၤဒ်လဲၣ် ဒ့မုၣ်နတဲမတၤဒ်လဲၣ်. ဟဲလၢညါဘျီဘၣ်အံၣ်လၢမဲန့ၣ်ဧါ, ဃဲထးတပၣ်ဘၣ်, တၢ်ဘျီညါဟဲကၠီပျီအံၤဒီးထးတဘ့ၣ်. ကိညါတဆံးဘၣ်မ့ၢ်ဧါ. ကိညါဖးဒိၣ်ကံ, ဘ့ၣ်ကံမုၢ်ကံဒီး လံာ်ပူဖိနီၤ တၢ်ခးဒီး, ခွဲးအီၣ်တၢ်ခးဒီးလဲၣ်, တၢ်ခးဒီးတၢ်ကိၢ်ညါ, တၢ်ခးဒီးတၢ်ကိၢ်အဒိၣ်လၢ တၢ်ခးဒီးမၤပ့ၢ်အနကွၢ်ဒံး အဒိၣ်ထီၣ်ဝဲန့ၣ်ယဲ. ပှၤပူဖိနီၤ ပှၤမူပှၢ်ဒ့ၣ်တပှၢ်နီၤ, လၢတၢ်ကိၢ်ကျါန့ၣ် မုာ်တပှၢ်နီၤ ပူဖိနီၤ. နပှၤယါခံတၢ်ခုၣ်န့ၣ်ဘၣ်ဒၣ်ဘၣ်, ပှၤလၢတမူတကိးကွၢ်ဒ်ဂ့ၢ်ထံမုၢ်ဒီးဒီဒူၣ် ဟဲတၢ်တၢ်ဂီၤညါ ဟဲနီၤကးဒီးတၢ်ကိၢ်ဘၣ်ညါ, ဒီဒူၣ်နကွၢ်စးဒ်အံၤ, ယအပျိၢ်လဲၤလဲၤ အဒိးဘီၣ်လဲၤလဲၤ, ကွၢ်ဒီးတၢ်ကိၢ်ဘၣ်ဒ့ကရီယဲလီၤနၤ, နကွၢ်ဒ်လဲၣ်, အံၤအဒိးဘီၣ် မုာ်မးနီၤ ဟးဒုးအီၣ်တၢ်ဒိးတၢ်လၢ်ကဲ ဟးဒုးဖိဒံဖိသၣ်. အံၤနီၤ ပုၢ်ဘိအိၣ်ဖိနီၤ တၢ်ဒိးခါအံၤ တၢ်ဒိးထမဆးနီၤ ပုၢ်ဘိနီၤ အကဲအကစၢ်မဲထီၣ်လၢ ထံကျိနံၤနီၤ ပုၢ်ဘိဖိနီၤ လၢထံလီၤသီလီၤစှၤနီၤ ပုၢ်ဘိဖိနီၤ. န့ၣ် ပုၢ်ဘိဖိနီၤ ပှၤမုၢ်ဘၣ်က့ၤလံနီၤ လၢဒဲတၢ်ဒဲး. တၢ်ကိၢ်မ့ၢ်ပ့ၢ်လီၤဘၣ်အိၣ်ဘှံးမီၤ အံၤတၢ်လိၣ်န့ၣ် မ့ၢ်ဝဲအီၣ်တၢ်ဒုးဆိကမိၣ်ဒုး အဝဲထံဃၣ်သ့ၣ်ဝဲ လၢကျါလိၣ်န့ၣ် နီၢ်ဒ့မုၣ်နီၤ. บิดา พ่อมารดา ลูกไม่ธรรมดา. အံၤနီၤ ပုၢ်ဘိဖိနီၤ ပှၤတၢ်ကိၢ်ညါ ကိၢ်တပှၢ်နီၤ ပုၢ်ဘိဖိနီၤ. အံၤအီၣ်ဘှံးတကၠိၢ်နီၤ ပုၢ်ဘိနီၤ အီၣ်ဘှံးဝံၤ ကဝဲၤလီၤမ့ၤဖဲသၣ်နီၤ ပုၢ်ဘိနီၤ. ဟဲလၢဟံၣ်န့ၣ် ဟဲကၠီၤမ့ၤဖဲသၣ်တဘိ ကဝဲၤမ့ၤဖဲသၣ် နံၣ်ဖဲသၣ်ဒိၣ်တဒဲခံဒဲယနီၤ ပုၢ်ဘိနီၤ. ပှၤတၢ်ကိၢ်ဆါယဲအံၤ ဃုတၢ်ဒိးတကဲလၢၤနီၤ. ဟဲဒၣ်နီၢ်ကးဒံးဧါ. ဟဲဒၣ်နီၢ်ကးတကဲးနီၤ ပုၢ်ဘိဖိနီၤ. အိၣ်ဘှံးလီၤကဝဲၤအီၣ်မ့ၤဖဲသၣ် မ့ၤဖဲချံလၢအဝဲဒၣ်ဟးက့ၤထီၣ်ကၠီၤလၢပယီၤကီၢ်န့ၣ်ဒံးဧါ လၢပှၤကညီကီၢ်ခီပၤန့ၣ်မး ဟဲဝဲၤအီၣ်လိာ်ဟဲအီၣ်ဘၣ်သကိး. အံၤနီၤ ပုၢ်ဘိဖိနီၤ ဟံၣ်ဒုးကွၢ်လၢမ့ၤဖဲသၣ် မ့ၤဖဲသၣ်ခါအံၤ မ့ၤပှၢ်ဟဲက့ၤကၠီၤလၢ ပှၤကညီကီၢ်နီၤ ပုၢ်ဘိဖိနီၤ. လၢပှၤကညီကီၢ်လၢဝၣ်ကံၣ်ကျါနီၤ ပုၢ်ဘိဖိ အံၤလၢ မ့ၤဖဲသၣ်တဘိနီၤ ပုၢ်ဘိနီၤ. ပှၤသကိးအါဂၤအံၤလၢကယၢၤတဲတဘၣ်ဘၣ်န့ၣ် တယၢၤဘၣ်လၢဘၣ်အီၣ်ကဲအံၤနီၤ ပုၢ်ဘိနီၤ. အံၤတၢ်နာ်ကမၤအီၣ်မ့ၢ်လဲၣ် မတီၤသၣ် မတီၤတၢ်မနုၤလဲၣ် မတီၤသၣ်ဃါနီၤ ပုၢ်ဘိဖိနီၤ. အခိးကွၢ်ဘၣ်တကိးလၢကတၢၢ်နီၤ ပုၢ်ဘိနီၤ. အံၤနီၤ ပုၢ်ဘိဖိနီၤ ကမၤခဲမ့ၣ်အူနီၤ ကမၤခဲမ့ၣ်အူ ကဝဲၤလၢမ့ၤဖဲသၣ်နီၤ ပုၢ်ဘိဖိနီၤ. အီၣ်ဒီးလၢပှၤဆံဆ့ကၤမတၤ ဆ့ကၤကဲလၢထံဒိၣ်ထီၣ်န့ၣ်ဒံးဧါ. အံၤနီၤ ပုၢ်ဘိဖိနီၤ ကမၤခဲမ့ၣ်အူဘၣ်အံၤလီၤ. မၤခဲလီၤကဝဲၤလၢမ့ၤဖဲသၣ်လီၤ ပုၢ်ဘိဖိ. ဝဲၤထီၣ်မ့ၤဖဲသၣ်. လၢဖးသူဖးသူအိၣ်ဃိးဒၣ်. သ့ၣ်မုၣ်လဲၤလဲၤ, လဲၤဘီကၠီနပၢ်သ့ၣ်မုၣ်န့ၣ် လဲၤလဲၤဘီကၠီတံတံသ့ၣ်မုၣ်ဖိဒါ. လၢဃု, ညံသၢဂၤဃုတံတံလၢဖးဒိၣ်သၢဖျၢၣ်. ကဲ မုၢ်နီၢ်ဖိ ဟဲကၠီၤဘံကၠီကၠီ, မီခါဘ့ၣ်န့ၣ်. ဝဲမၤဒိၣ်ဒိၣ်ဒီး, ဖးဒိၣ်န့ၣ်, တနးဖံဆး, မၤရံ, မၤလၢမၤရံနီၤ. မၤဒိၣ်ဒီးဒိၣ်ဒီးဘီဒံတၢ်န့ၣ်, အလဲၤပၢန့ၢ်လၢသူမွဲကျိဧါ. အံၤလၢမၤကဲအီၣ်မ့ၣ်အူလံ. ဘၣ်လံ, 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 သၢဖျၢၣ်ဘၣ်လံ. Baby, နလဲၤကၠီၤလၢန့ၣ်, နလီၤဘှံးလံ. အံၤနီၤ ပုၢ်ဖိနီၤ, နတၢ်မဲာ်လၢလဲၤမၤဒ်လဲၣ်, ဝဲမ့ၢ်ပဲသၣ်န့ၣ်, အံၤနီၤ ပုၢ်ဖိနီၤ, နတၢ်နမဲာ်အါလၢ မ့ၢ်ပဲသၣ်န့ၣ်မ့ၢ်မးတၢ် အံၤနီၤ ပုၢ်ဖိအိၣ်ဖိနီၤ, ပှၤကညီဖိဒီးဝဲအီၤ, မ့ၢ်ပဲသၣ်ဒီး အဝဲ သ့လဲၤမဲာ်နီၤ ပုၢ်ဖိနီၤ, ဒ်သိးအကၠီၤလီၢ်ချ့ယံၤ, တအုးသွၣ်ဘၣ်နီၤ ဖုဖိနီၤ, နီၢ် မိၢ်ခါဖဲကနၤမ့ၢ်ဧါ, ကွၢ်ယၤ, ကွၢ်လီၤဘၣ်ပူၤမး, အံၤလၢအဝဲဒၣ် ထၢဘၢတၢ်, မတီၢ်သၣ်လၢ, ထၢမတီၢ်သၣ်န့ၣ် မၤကဲလဲၣ်, အသၣ်မူဒါပကဃးအီၣ်မး, ဃးနီၤ, မ့ၢ်, အသၣ်မူဒါပကဃးအီၣ် မ့မ့ၢ်လၢအသၣ်မံၤခါ ပကက့ၤကၠီၤအီၣ်လၢ က့ၤထိယိၣ်အီၣ်ဒံးဧါ, ပူဝဲပနီၤ သ့လီၤမ့ၢ်ဝဲသၣ်လံနီၤ ပူဝဲပနီၤ, မံလံ, မံလံဧါ, ကန့ၣ်ဧါ တၢ်တဲဘၣ်လၢမ့ၣ်အူလၢမံဒံး မ့ၢ်မ့ၢ်လဲၣ် အံၤနီၤ ပူဝဲပနီၤ ပှၤဝဲသၣ်ဖိခံဂၤနီၤ ပူဝဲပနီၤ, ဘၣ်ပျံၤမ့ၣ်အူနီၤ ဘၣ်အီၣ်မ့ၢ်ယံၤဒီးမ့ၢ်ကိၢ်ဒိၣ်တလၢ, မၤလၢကဲလဲၣ် မၢမ့ၢ်ယၤဒ့မုၣ်, မၢသ့နီၤ, တၢ်ဂၢၢ်တစဲးလံဧါ, အံၤနီၤ ပူဝဲပနီၤလၢ ဒ့မုၣ်ဖီလဲၣ်တဲလၢတၢ်ဂၢၢ်တစဲးလံ ဝါ မ့ၢ်ပသၣ်ခါကနၤနီၤ ပူနီၤ, လၢတၢ်ကိၢ်ပျါလၢဝဲပျါ မ့ၢ်သၣ်လၢတၢ်ကိၢ်ကျါဒ်ကနၤနီၤ ပူနီၤ, မူခိၣ်စူၤလံ, မူခိၣ်စူၤလံ, အံၤနီၤ ပူဝဲပနီၤ ပှၤမုၣ်ပှၢ်ဟဲသ့ဟၢ မတီၢ်သၣ်လၢ သူမွဲကျိနီၤ ပူဝဲပနီၤ, သူမွဲကျိစံမးနီၤ ပူဝဲပနီၤ ကွၢ်ဒ့ မတီၢ်သၣ်ခါ ဘၣ်သ့ဟၢကၠီဝဲတစဲးနီၤ ပူနီၤ, ဒ်သိးနအီၣ်ဒၣ်တဘၣ်မဲာ်ဘၣ်နီၤ, ဝဲဟဲလၢသူမွဲကျိဒီးမဲာ်လဲၤလဲၤနီၤ ပူဖိဝဲဖိနီၤ, ပှၤမုၣ်ပှၢ်ကွၢ်ကဲတၢ် တၢ်ကိၢ်ဝဲဖျီၣ်ဒီးခိၣ်ဖျီၣ်စဲး, မ့မ့ၢ်အတထံၣ်တၢ်နီတမံၤဒီး ဒီပုၢ်ဝဲၢ်ကွၢ်နီၤ, အံၤပသ့ဃၢၤဝံၤလံဘျီ ပကက့ၤဃးအီၣ်ဒီးမိၢ်ဂ့ၤသၣ်နီၤ, အံၤကွၢ်လဲၣ် ဃးအီၣ်လၢဟ့ၣ်ဒုးနဲၣ်ဝံၤလဲၣ် ဖဲလဲၣ် တၢ်ပူဖိပနီၤ, ပှၤဝဲ မ့ၢ်ပသၣ်ဒ်သိးထူယၤဟူယံၤနီၤ ပူနီၤ လွံၢ်ဂၤညါ, ဘၣ်မၤတၢ်ဝဲဘိမ့ၢ်ထီကဲ မ့မ့ၢ်အမ့ၣ်အူခုၣ်ဒီးဘၣ်မဲာ်သၣ်ဒီး, လၢအကိၢ်ပျါနီၤ ပူနီၤ ပှၤဝဲဒၣ်ဖးန့ၢ်နီၤ ပူနီၤ, ဖးန့ၢ်တဂၤ မုၢ်န့ၢ်သၢဂၤနီၤ ပူနီၤ ဘိကမံနီၤ ဘိကမံဟဲကွၢ်လဲၣ် ဟဲကွၢ်လဲၣ်, အံၤဒီးပူနီၤ ဘိကမံလီၤနီၤ. ပူဝဲပနီၤ ပှၤမုၣ်ပှၢ်စၢ်ကွၢ်ဒံး စၢ်ကွၢ်ဒီး မံလံဧါ, မံဧါ, ဘၣ်ဝဲစဲးဖိလံ. အံၤနီၤ ပူဝဲပနီၤလၢ ယမါ ကဃး ကဃးမ့ၢ်ဧါ, ဃး မၤလၢတၢ်လီၢ်မူခုၣ်လဲၣ်, အံၤလၢယကဃးမၤတၢ်သၣ်, အံၤသၣ်ဆိကမိၣ်ပှဲၤဘၣ်လံ, ကျဲကျိးဒံး, ဘၣ်မၤထံကဲလၢမၤထံဘၣ်နီၤ, ထံဘၣ်လံ, သ့ၣ်ဃၢမိၢ်ကီၢ်ဒုးထံဒံးဧါ, အံၤလဲၣ် မၤကလဲၣ်, အံၤနီၤ ပူဖိနီၤ ပှၤ ဒ့မုၣ်တခံဂၤ လၢပှၤမုၣ်ပှၢ်တဂၤ လၢဖိဒိၣ်မုၣ်ဖိဒိၣ်ခွါတဘျုးဂၤနီၤ ပူဖိနီၤ, ကအီၣ်မတီၤသၣ်လီၤ အံၤမတီၤသၣ်, တၢ်ခါမတီၤသၣ်နီၤ ပူဖိနီၤ, အံၤနီၤ လၢတၢ်တခါအံၤ မ့ၢ်ပသၣ်ဝဲနီၤ ပူဖိနီၤ, အီၣ်လံ အီၣ်ဟီ အီၣ်ဟီ, ပျဲအီၣ်ဝံၤမ့ၢ်ဧါ, ကလဲၤမုၢ်တလါဝံၤဧါ မုၢ်တလါ, မုၢ်တလါဟဲဟးမးမးနီၤ ပူဖိနီၤ အဝဲကွၢ်နီၣ်ယဖိခွါနီၤ ပူဖိနီၤ, အဘီသ့ၣ်မုၣ်အဆိကမိၣ်ကွၢ်နီၣ်ဖိခွါဒီး ကဲမုၢ်နီၢ်ဖိခံဂၤအီၣ်ဝံၤမ့ၢ်ဧါ, ဝံၤမ့ၢ်ဧါ, ဝံၤကိးလါ ကိးလါ ကွၢ်လံန့ၣ်, ကွၢ်တံၢ်ဆါနီၤ ပူဖိပူဖိနီၤ, ပှၤပုၢ်ဖိဝဲၢ်ဖိမုၢ်ဂၤဖါတံၢ်, တၢ်ကိးအီၣ်ဒုးကိးအီၣ်ဘူးတၢ်အံၤ ဟဲကၠီ, တၢ်အီၣ်ယၤဒုး, အမၤဘၣ်လီၤအီၣ်ဒုး ဟဲအီၣ်ဘၣ်တကဲ, ဟဲအီၣ်ဘၣ်တကီၢ်န့ၣ်နီၤ ပုၢ်ဖိဝဲၢ်ဖိနီၤ, ပှၤကိးအီၣ်ဒုးကိးအီၣ်တဘူၣ်ဝဲတၢ်အံၤ တၢ်တဘျီမ့ၤဒ်တဘၣ်ဘၣ် ကသုတဘၣ်နီၤ ပုၢ်ဖိဝဲၢ်ဖိနီၤ, တၢ်ဆံၣ်လၢမ့ၤဘဲခံမံၤနီၤ, ယဒ့မုၣ်အီၣ်ညါဒုး မဲရ့ၣ် မဲတရ့ၣ်ဝဲဒုး, ဘၣ်ထီၣ်အံၤသးတဂၤတဖျၢၣ်နီၤ ပုၢ်ဖိဝဲၢ်ဖိနီၤ, အမၤပှၤမူဘၣ်န့ၣ် ဘၣ်နီတမံၤဘၣ် အ့ၣ်နီၣ်ဖျီၣ်အဝါမံၤနီၤ ပှၤကွၢ်လၢ ပှၤမူဘၣ်ဘၣ်နၢ်အံၤမး, ကဘၣ်ဒုးမီခါလၢန့ၣ်, ထီၣ်ဝါဒီး, baby အီၣ်ဝံၤဧါ, အီၣ်တဝံၤန့ၣ်, အီၣ်ဝံၤဧါ, အီၣ်လုၢ်ထံဧါ, အီၣ်လုၢ်ထံမ့ၢ်ဧါ, အီၣ်ဝံၤအီၣ်လုၢ်ထံနီၤ, ကိးလၢဒၢး အီၣ်ဝံၤကိးလၢဒံး ကိးလၢဒံး, အံၤဒီးပုၢ်ဖိဝဲၢ်ဖိနီၤ, တၢ်တဂၤအံၤယဖိခွါ ပှၤတကျ့ၤနီၤ တကျ့ၤတဝၢ်နီၤ, ထီၣ်သ့ခံ ထီၣ်သ့ခံစံၣ်လီၤ အခီချ့, ယီၢ်ဘၣ်ဒီးတၢ်ဆူမဲ, တၢ်ဆူမဲနီၤ, အခီသွံၣ်ဒီး အခီသွံၣ်ဒီးတစဲး အခီညါ, တၢ်ဆူမဲဧါ, ပှၤလဲၤဒီးပိၢ်ဃာ်ဖျိးယါန့ၣ်နီၤ ပုၢ်ဖိဝဲၢ်ဖိနီၤ ဒ်လဲၣ် ဒ့မုၣ်ကံဂၤအီၣ်တဝံၤဘၣ်, တၢ်သီၣ်တၢ်သဲ, အီၣ်တအါယၤဘၣ်နီၤ, မဲဆါ နပျိပသၣ်ခွါအါတလၢဧါ, ဝဲမံတလၢနီၤ, အဝဲမ့ၢ်လီၤခုၣ်လီၤ အဝဲမံထီၣ်ဒိၣ်ထီၣ်ဒ့ဝဲလီၤ, ဖဲဝဲအဝဲ, တၢ်ကိၢ်ကတၢၢ်ထီလၢပူၤလံဧါ, ဘၣ်ပှဲၤယါနီၤ ဆိကမိၣ်အီၣ်လၢာ်ဘၣ်, နက့ၤက့ၤလၢကျဲ နက့ၤကီအီၣ်ကီ, လၢနီၤ, အမ့ၢ်လၢက့ၤကီ, ယဘျီက့ၤထၢၣ်ပူၤ က့ၤကအီၣ်ကီ, အံၤနီၤ ပုၢ်ဖိနီၤ, ဘၣ်စးကွၢ်မတီၤသၣ်ဖျိဒ်, ယမူပှၢ်တုၤလီၤနီၤ, ဆံၣ်ညါ ဝဲဝဲ ခံစဲး ခံစဲးတဖျၢၣ်, ခံစဲးတဖျၢၣ်, တီၢ်လံနီၤ တီၢ်လံနီၤ, ဟံ ဖဲဒ်လဲၣ်ဘၣ်, Oh my God. တဟးထီၣ်လီၤ, လၢဟုမၤ, နကွၢ်မၤလၢခံစဲးဘၣ်, နဘၣ်မုၢ်ဟဲလီၤ, အံၤနီၤ ပုၢ်ဖိဝဲၢ်ဖိနီၤ, ပှၤကိးအီၣ်တၢ်တဘှံးယၤဒီး ကိးအီၣ်အါတဘူၣ်ဘၣ်န့ၣ် ပုၢ်ဖိနီၤ, အံၤနီၤ ပုၢ်ဖိနီၤ ကမၤကတၢၢ်တၢ်ဂီၤမူကဲအံၤနီၤ, လဲၤကဲလဲၣ်တၢ်န့ၣ် ဟဲဃုထီၣ်မတီၤသၣ် န့ၣ်ဒီးတၢ်ဒီးတစဲးယံ န့ၣ်ဒီးတၢ်ဒီးတစဲးယံ ဒ်သိးဟးဂၢၢ်ဖိသၣ် ဟးဂၢၢ်မါ ဟးဂၢၢ်ဒ့မုၣ်နီၤ ပုၢ်ဖိနီၤ, ဒ်သိးဟးဃုအီၣ်တကွၢ်တၢၢ်တမ့ၢ်ဘၣ်ဒီး ပုၢ်ဖိနီၤ, ဒ်သိးဟးပာ်မၢၤ ပာ်ကွဲးနီၤ ပုၢ်ဖိနီၤ, ဟးလိာ်ကွဲကဲအံၤနီၤ ပုၢ်ဖိနီၤ, အံၤဒီး ပုၢ်ဖိဝဲၢ်ဖိနီၤ ကမၤကတၢၢ်တၢ်ဂီၤမူကဲအံၤနီၤ ပုၢ်ဖိဝဲၢ်ဖိနီၤ, ပုၢ်ဖိဝဲၢ်ဖိမုၢ်ဂၤဖါတံၢ် ဖံဖု ဒီးမုၢ်တကိးနီၤ, လၢကွၢ်ယတၢ်ဂီၤမူန့ၣ် အီၣ်ဆူၣ်အီၣ်ချ့နီၤ, မၤစံးဘၣ်ယထီၣ်ထီ က့ၤသ့ခိၣ်သ့နၢ် ကဲတရူးတရၣ်ကိးဂၤဒဲးနီၤ, တၢ်ဘျုးဖးဒိၣ်ကိးဂၤဒဲး, bye bye, bye bye ဒဲး, ခံစဲး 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 အီၣ်တၢ်တဝံၣ်ယၤ ဖဲကိးတဘူၣ်ဘၣ်နီၤ ပုၢ်ဖိနီၤ.